ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ လၢတၢ်အဲၣ်အီၤခဲလၢာ်သ့ၣ်သု သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဘၣ်မ့ၢ်သးဖှံ မၤမုာ်အီၣ်ဝံၣ်အီၣ်ကုၢ်အီပှဲၤ တဂၤဒီးကိးနီၢ်ဂၤဒဲး မ့ၢ်ယတၢ်သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. ဒီးတကတီၢ်ဃီ ဖဲပပှၤကလုာ်ကညီဖိအိၣ်တၢ်လီၢ်တတီၤဂ့ၤတတီၤဂ့ၤ ထံဆဲးကီၢ်ဆၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ ထံဂၤကီၢ်ဂၤမ့ၢ်ဂ့ၤ သုကမၤခုၣ်မၤ သုကအီၣ် သုကဘ့ၣ်ခုၣ် ညၣ်မုာ်အီၣ်ကုၢ်အီပှဲၤ နဒုၣ်နဒါဃူလိာ်ဖိးလိာ်န့ၣ် မ့ၢ်ပတၢ်သးအိၣ်ဆၢဂ့ၤဆၢဝါ ဆၢမုၢ်လၢ်လၢပပှၤကလုာ်ကညီဖိအဖီခိၣ်န့ၣ်လီၤ. ဒီးတနံၤညါအံၤ သးအိၣ်ဟ့ၣ်ခီဟ့ၣ်နီၤဘၣ်ဒီပုၢ်ဒီဝဲၢ်ခီဖျိတၢ်ကွၢ်တၢ်ကနၣ် ဒီးဃုာ်ဒီးတၢ်ပဲာ်ထံနီၤဖးတဆံးတက့ၢ်, ဒီးမ့ၢ်ကမၣ်မ့ၢ်လီၤတူာ်လီၤတဲာ် မ့ၢ်တလၢတပှဲၤဘၣ်မ့ၢ်ဂ့ၤ, ကွၢ်ကပာ်လိာ်ပသးပတၢ်ဂံၢ်စၢ်ဘါစၢ်န့ၣ်မ့ၢ်ပတၢ်ဃ့ကညးဆိန့ၣ်လီၤ. ဒီးနီၣ်ဂံၢ် 1 န့ၣ် ယအဲၣ်ဒိးတဲဘၣ်ဃးပထံၣ်ဘၣ်လၢတၢ်ကပာ်ရှဲဝဲဒၣ် ပဖုသရိာ်မဲခိၣ်ကျၢၢ်ခံ ဖုဘီအတၢ်ကတိၤတခါ, ဒီးဘၣ်ဃးဝဲဒၣ်လၢသနီသရ့ၣ် အဟီၣ်ကဝီၤဒ်ပစံးတၢ်အသိး သုးက့လွံၢ် အတၢ်အိၣ်တၢ်ဆိးအလီၢ်န့ၣ် ဒုၣ်ဒါလၢအမၤဆူးမၤပြ့ၣ်မၤအၢမၤသီပပှၤကလုာ်, ပပှၤကလုာ်ဘၣ်တူၢ်ဝဲ 76 နံၣ်အတီၢ်ပူၤအံၤန့ၣ်ဒီး ပကဘၣ်ရှဲမၤရှဲမၤပျီမၤလ့ၤဝ့ၤအီၤ, ဒ်သိးပထံဖိကီၢ်ဖိကဖံးအီၣ်မၤအီၣ်ဘျ့ဘျ့ဆှီဆှီ, ဒီးပထံဖိကီၢ်ဖိကဖံးအီၣ်မၤအီၣ်ဘၣ်ပှဲၤဒီးတၢ်ခုၣ်တၢ်မုာ်, ပှဲၤဒီးတၢ်သူၣ်ခုသးခုအဂီၢ်န့ၣ်ဒီး, ပဝဲသုးမုၢ်ဒိၣ်ပမူပဒါလၢပကဘၣ်ရှဲပျီဝ့ၤ သုးက့လွံၢ်ဘၣ်ဃးသုးမီၤစိရိၤ ကလုာ်ဒူၣ်စိ သ့ၣ်တဖၣ်လၢဟဲအိၣ်ဆိးဝဲဒၣ်လၢ သနီသရ့ၣ် ဟီၣ်ကဝီၤဒ်မ့ၢ်သုးက့လွံၢ်ပူၤသ့ၣ်တဖၣ်န့ၣ်ဒီး, ပကဘၣ်နီဖျီဝ့ၤဘၣ်မၤရှဲအံၤမၤပျီဝ့ၤအီၤလီၤ. ဒီးမ့ၢ်တၢ်သးခုဒိၣ်မးလၢပဝဲပဂီၢ်လီၤ. ဒ်ပမ့ၢ်ကမျၢၢ်တဂၤ ပမ့ၢ်အိၣ်နာ်က့လၢအဟၢနာ်က့ဒီး ပပှၤကလုာ်ဘၣ်ကွၢ်ဆၢၣ်မဲာ်ဒံးတၢ်, ပပှၤကလုာ်အိၣ်ဒံးဒီးလၢတၢ်ကီတၢ်ခဲန့ၣ်ဒီး လၢပဂီၢ်န့ၣ်ဒီး မ့ၢ်ဒၣ်တၢ်တခါလၢ ပကွၢ်လီၤန့ၣ်ဒီး တမုာ်သူၣ်မုာ်သးဝးဘၣ်, ဒီးပကွၢ်န့ၣ်ဒီး ကဲထီၣ်စ့ၢ်ကီးပတၢ်ကီတၢ်ခဲတခါ, ဘၣ်မနုၤအဃိသတးလဲၣ်န့ၣ်ဒီး ပမ့ၢ်ကလုာ်တကလုာ်ဃီ, ဒီးပတၢ်မိၣ်န့ၢ်သးလီမ့ၢ်ဝဲဒၣ်တၢ်တခါဃီ, အဃိသတးန့ၣ်ဒီး ပသုးမုၢ်သံၣ်ဘိသ့ၣ်တဖၣ်ဂဲၤလိာ်တ့ၢ်ဝဲ, ဒီးပသးခုလီၤ. ဒီး ဒိးန့ၢ်အါန့ၢ်န့ၣ် ပလိၣ်ဘၣ်လၢပပှၤကလုာ်န့ၣ် ဖီၣ်တၢ်စုကဝဲၤတဖုဂ့ၤတဖုဂ့ၤ တဒူၣ်ဂ့ၤတဒူၣ်ဂ့ၤ, သုတအိၣ်ဒီးတၢ်ကွၢ်အံၣ်ကွၢ်ဆံးလိာ်သး, တၢ်မၤအၢမၤသီလိာ်သး, တၢ်တီၣ်သံတီၣ်ဆါလိာ်သး, မၤနၢၤမၤပံၤလိာ်သးတဂ့ၤ. ပမ့ၢ်ကလုာ်တကလုာ်ဃီ, ပဖီၣ်တၢ်စုကဝဲၤန့ၣ် ပတၢ်ပညိၣ်တၢ်ကွၢ်စိကမ့ၢ်ဘၣ်ဝဲတခါဃီ, လၢပပှၤကလုာ်ကအိၣ်ဒီးထံသဘျ့ကီၢ်သဘျ့, ပပှၤကလုာ်ကအိၣ်ဒၣ်ဝဲဒၣ်ပဒိၣ်ပှၢ်, ပပှၤကလုာ်ကအိၣ်ဒၣ်ဝဲဒၣ်သုးမုၢ်သံၣ်ဘိ, အနီၢ်စၢ်ဒၣ်ဝဲ ပၢလိာ်ပြးလိာ်အသးဒၣ်ဝဲ, ပတလိၣ်ဘၣ်လၢကလုာ် ဒ်ပစံးတၢ်အသိး ပတလိၣ်ဘၣ်လၢကလုာ်ဒူၣ်စိမီၤစိရိၤအတၢ်ကဟုကယာ်ဖီလာ်, အတၢ်ပၢတၢ်ဆှၢန့ၣ်ဘၣ်. အဝဲန့ၣ်မ့ၢ်တၢ်တခါလၢ ဒ်ယမ့ၢ်ကမျၢၢ်တဂၤယကွၢ်, ဒီးယဟ့ၣ်ခီဟ့ၣ်နီၤယတၢ်ထံၣ်, မ့မ့ၢ်လၢပမ့ၢ်မၤကလီကလုာ်ဒူၣ်စိအတၢ်ပၢတၢ်ပြးဖီလာ်န့ၣ်ဒီး တၢ်လၢကလုာ်ဒူၣ်စိန့ၣ်ဒီး အဂဲၤထံရူၢ်ကီၢ်သဲးခဲအံၤန့ၣ်ဒီး မ့ၢ်ဝဲဒၣ်ဆှါကဘျံးလၢအဘူးဒီးအစၢ်, ဘၣ်ဆၣ်နာ်က့ဒီး တၢ်လၢဆှါကဘျံးန့ၣ် ဒ်ဘူးအစၢ်န့ၣ် နဃ့တၢ်ဃံး ဒီးလီၤဃံၤဝဲတညီညီဘၣ်. အဃိသတးန့ၣ်ဒီး ပဒုၣ်ပဒါန့ၣ်သူဝဲဒၣ်ထံရူၢ်ကီၢ်သဲးလၢဆှါကဘျံးဘူး, ဆှါကဘျံးစၢ်, ဒီးဘံတၢ်ကျၢၤ, အဃိန့ၣ် ပဘၣ်ပလီၢ်သူၣ်လီၤသးန့ၣ်လီၤ. အဝဲန့ၣ်တၢ်တခါ ဒီးတၢ်ခံခါတခါဒ်သိးပတဲမ့ၢ်ကီးန့ၣ်, သုးက့လွံၢ်သနီသရ့ၣ်အပူၤန့ၣ်ဒီး ပဖုသရိာ်မဲခိၣ်ကျၢၢ်ခံဖုဘီတဲဝဲဒီး ပကမၤရှဲမၤလဲဝ့ၤ, ဒ်သိးပပှၤကလုာ်ကမၤအီၣ်မၤအီဘၣ် ဘျ့ဘျ့ဆှီဆှီအဂီၢ် အိၣ်ဘၣ်ဆိးဘၣ်မုာ်မုာ်ခုၣ်ခုၣ်အဂီၢ်န့ၣ်ဒီး ပပှၤကလုာ်လၢသုးက့လွံၢ်ဒုဒီး ပာ်ရှဲအီၤမ့ၢ် ရှဲထုးထီၣ်ဝဲအီၤ မ့ၢ်ပျီမ့ၢ်ရှဲအီၤဒီး ကမ့ၢ်တၢ်သးခုလၢပပှၤကလုာ်ကညီဖိအဂီၢ်, ဒီးသုတမ့ၢ်ကီးလၢ မၤဝဲဒၣ်တၢ်မၤကဒါမဲာ်သးလၢထံဖိကီၢ်ဖိအဖီခိၣ်တဂ့ၤ. ပှၤတနီၤနီၤလၢသုးက့လွံၢ်ပူၤတဲက့ၤပှၤ, ဒီးမ့ၢ်တမ့ၢ်ဟီဒ်ဒီးတၢ်ပိာ်လၢအဟၢယါန့ၣ်ဒီး ပှၤမ့ၢ်ကးကီးဒီး ကဲပကးကီး, ပှၤမ့ၢ်တဲဆါတၢ်ဒီး ကဲပတဲပိာ်ပှၤခံဒီး ကဲပတဲဆါတၢ်, နအံၤတနီၤနီၤန့ၣ်ဒီး တဲဝဲလၢသုးက့လွံၢ်ခိၣ်နၢ်သနီသရ့ၣ် 10, တမ့ၢ်ခဲလၢာ်ဘၣ်, တၢ်လၢသရ့ၣ် 10 နာ်က့ ဆၢထၢၣ်လၢတၢ်မ့ၢ်တၢ်တီလၢအဲၣ်ပှၤကလုာ် ပှၤကညီသးအိၣ်လၢအပူၤ 100% န့ၣ် အိၣ်ဒီဒူၣ်ကီးလီၤ. ဒီးမၤသကိးတၢ်ဒီး KTLA, တၢ် KTLA ဒီး သုးမုၢ်ဒိၣ်လၢသုးက့လွံၢ်ပူၤနာ်က့ဒၣ် ဆ့ကၤလိာ်န့ၣ် ကီၢ်သူလ့ၤသုးမုၢ်ဒိၣ်လီၤ. တမ့ၢ်ကီးလၢ KTLA န့ၣ် လၢပှၤကညီကနၣ်ဝဲန့ၣ်ဒီး လီၤဂာ်လၢအတၢ်ကဲထီၣ်တၢ်လီၤကမၢကမၣ်တၢ်သီလၢအဂီၢ်တခါ, ဘၣ်ဆၣ်ဒီးကီၢ်သူလ့ၤသုးမုၢ်ဒိၣ်န့ၣ် တမ့ၢ်တၢ်သီဘၣ်, စးထီၣ်လၢတၢ်ပၢၢ်ဆၢစးထီၣ်လံၤလံၤန့ၣ် ပထံပကီၢ်ဒီးဘၣ်တၢ်ကိးလၢကီၢ်သူလ့ၤ ဒီးလဲၤသကိးဒုးသကိးတၢ်ဒီးကီၢ်သူလ့ၤသုးမုၢ်ဒိၣ် ဖံးသကိးမၤသကိးန့ၣ်ဒီးပသးခုလီၤ. ဒီးတနီၤကျါဒ်တဲက့ၤပှၤလၢ အမၤဝဲဒၣ်တၢ်မၤအိၣ်မဲာ်သး တနီၤကျါန့ၣ်ဒီး ကမၤတၢ်တခါခါန့ၣ် စံယိၣ်လိာ်သးဒီးဒုၣ်ဒါတၢ်ဝံၤ ဝံၤဘျီဒီး အဝဲမၤန့ၢ်တၢ်စုတၢ်ကဝဲၤ ဒိဖျါဝဲလၢ social media ဝံၤန့ၣ်ဒီး လဲၤအါကဒါက့ၤဒုၣ်ဒါ လဲၤဆှၢန့ၢ်က့ၤဒုၣ်ဒါ အါက့ၤဒုၣ်ဒါ ဖီၣ်န့ၢ်ဒုၣ်ဒါန့ၣ်ဒီး ပာ်မၢတၢ် မၤဒ်သိးထံဖိကီၢ်ဖိကနၢ်ပၢၢ်အဂီၢ်န့ၣ်ဒီး မၢဒုၣ်ဒါဟ့ၣ်လီၤသး, ဒုၣ်ဒါဟ့ၣ်လီၤသးဘျီဒီး ဒိတၢ်ဂီၤတၢ်ဖီၣ်လီၤ ညံလိာ်သးဒီးခိၣ်နၢ်ဘျီ က့ၤဆှၢကဒါက့ၤအဝဲ န့ၣ်ခါဒုဒီး ပှၤမ့ၢ်ကးကီၢ်ဒီး ကဲပကးကီၢ်လီၤ တၢ်ပတအိၣ်ဘၣ်လဲၤဘၣ်က့ၤဘၣ်ဒီး ပှၤမ့ၢ်ကးန့ၢ်ပှၤကီၢ်ဒီး ဒီးပမၤတဘၣ်က့ၤဘၣ်, ဒီးကဲထီၣ်ပကးကီၢ်ဒီးကဲထီၣ်ပတဲဆါတၢ်လီၤ. နာ်က့ဒီးမ်သုတမ့ၢ်တၢ်ဒ်န့ၣ်တဂ့ၤ. ပမ့ၢ်က့ၤကွၢ်ဒ်သိးသုးက့ယဲၢ်ဟီဒုဒီး တၢ်လီၢ်တတီၤတီၤလၢမၤန့ၢ်ဝဲဒု တမ့ၢ်လၢပပတြၢၤကီးပသုးက့ယဲၢ်ဘၣ်, ပဒိၣ်ထီၣ်လၢသုးက့ယဲၢ်ပူၤဒီး တမ့ၢ်ပတြၢၤပသုးက့ယဲၢ်ဘၣ်, သုးက့ယဲၢ်ဒၣ်ကဲသုးကဲသံၣ်ဒၣ် ပမုၢ်တခွါဖိဒိၣ်ကၢ်လံၤအိၣ်ဒီဒူၣ်ဒီထၢလီၤဒီး အဃိသတးန့ၣ်ဒီး မ့ၢ်သုးက့ယဲၢ်ပူၤဒု တမ့ၢ်လၢအတဘါပျး အကပျးဝဲမ့ၢ်လဲၤလၢထံဖိကီၢ်ဖိအမဲာ်ညါတမ့ၢ်ဘၣ်. တၢ်တခါလၢမၤဝဲမ့ၢ်ဖျိးဖျိးနီၢ်ကီၢ်, မ့ၢ်သံသံနီၢ်ကီၢ်, မ့ၢ်ပှၢ်ပှၢ်နီၢ်ကီၢ်လီၤ. ဒီးတမ့ၢ်တၢ်လၢအညံနဲလိာ်သးဒီးဒုၣ်ဒါနီတဘျီဘၣ်, မ့ၢ်သုးက့ယဲၢ်န့ၣ် တၢ်လီၢ်တတီၤတီၤကၢ်လီၤဃိာ်လိာ်ကျိမ့ၢ်ဂ့ၤ, တဆီဘၣ်တဆီမ့ၢ်ဂ့ၤ, မ့ၢ်ကညံလိာ်သးဒီးဒုၣ်ဒါ မ့ၢ်တၢ်ကဟ့ၣ်လီၤသးဒီးကဒိဝဲတၢ်ဂီၤမူဒီးကပျးဝဲ တၢ်မၤအိၣ်မဲာ်သးလၢထံဖိကီၢ်ဖိကန့ၣ်ဒ်သုးက့ယဲၢ်ဒ် ဒ်န့ၣ်တအိၣ်ဘၣ်. ယတဲဘူးလီၤ ဘၣ်မနုၤန့ၣ်ဒၣ် သုးဖိသံၣ်ဖိဒၣ်ကဲပတမုၢ်တခွါဒီတခွါဒီးပှၤတခွါအိၣ် ဖိဒိၣ်ကၢ်လံၤအိၣ်ဒီဒူၣ်, တၢ်ဒ်သ့ၣ်တဖၣ်ဒ်သုးက့ယဲၢ်ပူၤဒ်တအိၣ်ဘၣ်. မ့ၢ်တုၤလၢမၤဘျီန့ၣ်မၤနီၢ်ကီၢ်လီၤ. သံဘျီသံနီၢ်ကီၢ်လီၤ, နၢၤလီၤနၢၤနီၢ်ကီၢ်လီၤန့ၣ် သုးက့လွံၢ်တဘ့ၣ်ဟီဒ်ဒီး ထံဖိကီၢ်ဖိဒီးတနီၤဒ်တဲဝဲသုးက့လွံၢ်တဘ့ၣ်န့ၣ် တဒ်သိးသုးက့ဂၤဘၣ်. ဘၣ်မနုၤပမၤအီၣ်မုၢ်ကျိၤဝဲၤကွာ်ဖဲန့ၣ် ဘျီန့ၣ်ဒီး ခီဖျိလၢထံဖိကီၢ်ဖိအါဂၤဆီၣ်သနံးအဖီခိၣ်ဒီး အဝဲသူဝဲဒၣ်တၢ်မၤကဒါမဲာ်သးလၢထံဖိကီၢ်ဖိအဂီၢ် ဒ်န့ၣ်အိၣ်ဂၤတနီၤ ပတနၢ်တပၢၢ်က့ၤဘၣ်. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဟီဒ် ဒ်သိးပဖုသရိာ်မဲခိၣ်ကျၢၢ် ခံဖုဘီတဲဒ်အဘၣ်လီၤ. ဝဲပတူၢ်လိာ်လီၤ. ပတလီကီလၢမီၤစိရိၤန့ၣ် အိၣ်လၢပထံဖိကီၢ်ဖိ အတၢ်ဖံးအီၣ်မၤအီၣ် အလီၢ်အကျဲ အကျဲမုၢ်ကျဲဘိအကထံၣ်ဆူၣ်ဘၣ်. ပဆၢမုၢ်လၢ်လၢပထံဖိကီၢ်ဖိမၤသဘျ့အီၣ်သဘျ့လဲၤသဘျ့လီၤ. ဒီးသုးမုၢ်သံၣ်ဘိလၢအထီၣ်တၢ်န့ၣ်ဒီး ကမၤဝဲရှဲရှဲပျီပျီ ဒ်သိးသုးက့ယဲၢ်အသိးန့ၣ်ဒီးပမုၢ်လၢ်လီၤ. နာ်က့ဒီးပှၤလၢအလဲၤထီၣ် ထံခံအတၢ်လီၢ်တၢ်ကျဲဒ်ဒီး သုးက့ယဲၢ်ဖိလံၤပာ် ပာ်တနီၤ အဃိသတးန့ၣ်ဒီး ပနာ်သပှၢ်တၢၢ်လၢမုၢ်တနံၤဒီးပပှၤကလုာ်အံၤ ကအိၣ်ဃူအိၣ်ဖိးအဂီၢ် မ့ၢ်ပတၢ်ဆၢမုၢ်လၢ်လီၤ. ပတအဲၣ်ဒိးလၢပသုးမုၢ်သံၣ်ဘိလၢဖီၣ်တၢ်စုကဝဲၤတဖုဘၣ်တဖု DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, ဒီး KTL မ့ၢ်ဂ့ၤ, မ့ၢ်ဒၣ်တၢ်တဖုဃီတခါဃီလီၤ. ပဖီၣ်တၢ်စုကဝဲၤထီဘိပတဲလီၤ. ပဖီၣ်တၢ်စုကဝဲၤလၢပပှၤကလုာ် အထံဂီၢ်ကီၢ်ဂီၢ်လၢတၢ်ကန့ၢ်တၢ်ခွဲးတၢ်ယာ် ကန့ၢ်ထံသဘျ့ကီၢ်သဘျ့ ကပၢတၢ်ပြးတၢ်အဂီၢ်လီၤ. တမ့ၢ်ဖီၣ်တၢ်စုကဝဲၤလၢ အကကဲထီၣ်ဒ်သိးလၢ ပယီၤတၢ်ကတိၤတဖျၢၣ်လၢ မိယွၤကွဲးကါ တၢ်ကစူၤလီၤဖျိ တၢ်ကမုာ်လီၤဖျိလၢန့ၣ်တကိး လၢန့ၣ်တကိး, မ့ၢ်မုာ်လၢသုးက့ယဲၢ် ကးလၢသုးက့ခံ, မ့ၢ်ကးလၢသုးက့, မ့ၢ်မုာ်လၢသုးက့ခံ ကးလၢသုးက့သၢ, မ့ၢ်မုာ်လၢသုးက့သၢ ကးလၢသုးက့လွံၢ် ပတလီကီကန့ၣ်ဘၣ်. သုးက့နွံဘ့ၣ် မ့ၢ်မုာ်မုာ်ကိးဘ့ၣ်, မ့ၢ်ထံဖိကီၢ်ဖိလဲၤသဘျ့ဒီးလဲၤသဘျ့ကိးဘ့ၣ်န့ၣ်ဒီး ကမ့ၢ်ဝဲတၢ်သးခုလၢပဂီၢ်ဒီး သုးမုၢ်သံၣ်ဘိလၢဟ့ၣ်လီၤသ့ၣ်သးသ့ၣ်တဖၣ်န့ၣ်ဒီး ပမ့ၢ်ဆိကမိၣ်ဂ့ၤန့ၣ် ပမ့ၢ်ဘၣ်အိၣ်လၢအလီၢ် ပမ့ၢ်ဘၣ်ဟ့ၣ်လီၤသးလၢအလီၢ်န့ၣ် ပမၤမးတန့ၢ် ပမၤမးတသ့ ပမၤမးတကဲ ပမၤမးတအိၣ်ထီၣ်ဘၣ်. ပမ့ၢ်ကွၢ်ပသုးမုၢ်သံၣ်ဘိသ့ၣ်တဖၣ်အံၤန့ၣ် မၤနီၢ်ကီၢ်န့ၣ် ထီဘိပတဲလံ တၢ်အီၣ်ဝံၤအီၣ်ဘျါ အီၣ်သူအီၣ်ဘျါနာ်က့ အီၣ်ဘၣ်မ့ၤမံမံတမံမံ ဘျဲဘျဲတဘျဲဘျဲ မံဘၣ်ဘျဲဘျဲတဘျဲဘျဲ အိၣ်လၢတၢ်စူၤတၢ်အုၣ်ကျါနာ်က့ဒီး အနီၢ်ကစၢ်ဒၣ်ဝဲ ပမ့ၢ်က့ၤကွၢ်လၢတၢ်မဲာ်ညါပလဲၤ interview အီၤတဘျီဘျီ မူဖိကီၢ်ဖိ interview လိာ်သး ပမၤတၢ်လၢထံကီၢ်ဒီးပပှၤကလုာ်အဂီၢ် လၢပပှၤကလုာ်ကအိၣ်ဒီးထံသဘျ့ကီၢ်သဘျ့အဂီၢ် ပတူၢ်ဆါသး ဒီးတတဲဝဲလၢသးကမၤတၢ်လၢ federal အဂီၢ် မီၤစိရိၤအဂီၢ်နီတဘျီဘၣ်. တၢ်လၢသုးမုၢ်သံၣ်ဘိလၢဒုးတၢ်တဖုန့ၣ် အဃိဒ်န့ၣ်အသိး ပကဲခိၣ်ကဲနၢ်တနီၤဒုဒီး အတဆိကမိၣ်တၢ်ဒ်အသုးမုၢ်သံၣ်ဘိတၢ်မဲာ်ညါအတၢ်မၤဘၣ် အိၣ်ဝဲတနီၤ, တမ့ၢ်ကိးဂၤဘၣ် အိၣ်တနီၤ. မ်တၢ်သုတမၤအသးလၢပပှၤကလုာ်အဆိအကျါဒ်န့ၣ်တဂ့ၤန့ၣ်ဒီး ယၤတဂၤအံၤတၢ်ပဲာ်ထံနီၤဖးအံၤတၢ်ကွၢ်န့ၣ်လီၤ. မ်ကလၢထီၣ်ပှဲၤထီၣ်လၢပသုးရိၣ်မဲ ခိၣ်ကျၢၢ်ခံပဖုဘီအတၢ်စံးတၢ်ကတိၤ ပကဘၣ်ရှဲပျီဝဲ သနီသရံၣ်အပူၤန့ၣ် ပဘၣ်ရှဲပျီဝဲသုးမီၤစိရိၤလၢအဒိၣ်စိလၢပပှၤကလုာ်လၢအမၤကီမၤခဲပပှၤကလုာ် မၤသံမၤပှၢ်ပပှၤကလုာ် မၤဖှီၣ်မၤယာ်ပပှၤကလုာ်လၢနံၣ် 76 နံၣ်အတီၢ်ပူၤန့ၣ် အတဘၣ်အိၣ်လၢလ့ၤတက့ၤလၢ သုးက့လွံၢ်အပူၤလၢၤဘၣ်န့ၣ်ဒီး မၤမ့ၢ်န့ၢ်မၤမ့ၢ်သ့မ့ၢ်အိၣ်ထီၣ်ကဲထီၣ်ဒီး မ့ၢ်တၢ်သးခုလၢသုးက့လွံၢ်ထံဖိကီၢ်ဖိအဂီၢ်မ့ၢ်ဂ့ၤ, သုးက့တဘ့ၣ်ဘၣ်တဘ့ၣ်အဂီၢ်မ့ၢ်ဂ့ၤလီၤ. ဒီးပဝဲလၢထံဂၤကီၢ်ဂၤအဂီၢ်နာ်က့ဒီးမ့ၢ်တၢ်သးခုလီၤ. ဘၣ်မနုၤလဲၣ် ပပှၤကလုာ်မ့ၢ်အိၣ်မုာ်အိၣ်ခုၣ်ဘၣ်န့ၣ်ဒီး မ့ၢ်စ့ၢ်ကီးပအိၣ်မုာ်ခုၣ်, ပပှၤကလုာ်အတၢ်တူၢ်ဘၣ်ကီဘၣ်န့ၣ် မ့ၢ်စ့ၢ်ကီးပတၢ်တူၢ်ဘၣ်ကီဘၣ်န့ၣ် ဘၣ်ပသးတမုာ်ဘၣ်. အဃိသတးန့ၣ်ဒီး တၢ်လၢယအဲၣ်ဒိးတဲလၢတဟါတကတီၢ်နၣ်ရံၣ်တၢ်အါတစှၤန့ၣ် ပဖုသုးရိၣ်မဲခိၣ်ကျၢၢ်ခံဖုဘီ အတၢ်တဲဖီခိၣ်န့ၣ်ဒီး ပဟ့ၣ်ဂံၢ်ဘါလီၤ. မ့ၢ်တၢ်လၢအဘၣ်လီၤ. ဒီးမ့ၢ်တၢ်လၢအမၤမုာ်ပသးဒိၣ်မးလီၤ. ကမ့ၢ်ဒၣ်ဝဲတၢ်စံးတၢ်ကတိၤသ့ၣ်တဖၣ်ကလၢထီၣ်ပှဲၤထီၣ်ဝဲ ဒီးပပှၤကလုာ်ကဒိးန့ၢ်က့ၤတၢ်ခုၣ်တၢ်မုာ်, ပပှၤကလုာ်ကလဲၤဘျ့လဲၤဆှၢကမၤမုာ်အီၤဝံၤက့ၤန့ၣ်ဒီး မ့ၢ်ပတၢ်မုၢ်လၢ်, ဒီးမ့ၢ်ပတၢ်ဆၢနၢ်ဟူဘၣ်, မ့ၢ်ပတၢ်ဆၢထံၣ်ဘၣ်စ့ၢ်ကီးလီၤ. ဒီးထီဘိန့ၣ် ပမၤလၤကပီၤဘၣ် တၢ်ပၢၢ်ဆၢအမုၢ်နံၤ, နံၣ်လၢကဟဲလါလၢကဟဲစ့ၢ်ကီးန့ၣ်ဒီး ပပှၤဒီကလုာ်ညါကမၤလၤကပီၤဘၣ်က့ၤတၢ်သဘျ့အမုၢ်နံၤ, ဆူၣ်ဆူၣ်ဘှဲၣ်ဘှဲၣ်လၢတၢ်ပူၤဂ့ၤတၢ်ချၢဂ့ၤ ထံဆၢဂ့ၤကီၢ်ဆၢဂ့ၤ ကယဲၢ်မ့ၢ်ပပှၤကလုာ်အိၣ်လၢထံကီၢ်တဘ့ၣ် ဖဲလဲၣ်တဘ့ၣ်အဖီခိၣ်ဒီး မုၢ်တနံၤကက့ၤပာ်ဖှိၣ်သးလၢ နီၣ်တယၢ်တဘ့ၣ်ဃီဖီလာ်လၢတၢ်မၤလၤကပီၤက့ၤကညီတၢ်သဘျ့အမုၢ်နံၤ ဆူၣ်ဆူၣ်ဘှဲၣ်ဘှဲၣ် ဃံဃံလၤလၤ သညူသပှၢ် အိၣ်ဒီးအလၤကပီၤန့ၣ် မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါ ဒီးပတၢ်ဟ့ၣ်ခီဟ့ၣ်နီၤပတၢ်ထံၣ် လၢကတီၢ်ဒီးနၣ်ရံၣ်ဝဲအံၤန့ၣ်လီၤ. တကတီၢ်ဃီ ယွၤကဆိၣ်ဂ့ၤဘၣ်ပကီၢ်သူလ့ၤဖိမုၣ်ဖိခွါဒိၣ်ပှဲၤလၢအဆံးကတၢၢ်, ဒီးကတီၢ်ဃီယွၤဆိၣ်ဂ့ၤဘၣ်စ့ၢ်ကီးကီၢ်အမဲရကၤန့ၣ်တက့ၢ်. တၢ်အါတစှၤမ့ၢ်ထဲအံၤ ပှၤဒိကနၣ်တၢ်ဖိကိးဂၤဒဲးဘၣ်ဆိၣ်ဂ့ၤန့ၣ်တက့ၢ်. တၢ်ဘျုး.